ဂီၤလၢအဂ့ၤ, ဂီၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဝီညါအံၤ, ယအိၣ်ဒီးတၢ်ကစီၣ်ပိာ်ထွဲတခါ, ဖဲမနၤယတဲဂုာ်တံၤသကိးတဘျီလံ, တၢ်ကစီၣ်ဖဲမနၤန့ၣ် ယဟံးန့ၢ်ဝဲဒၣ်လၢ Thai TV2 အတၢ်ကစီၣ်, ဘၣ်ဆၣ်သနာ်က့ဒီး တၢ်ကစီၣ်တခါန့ၣ် ယဟံးန့ၢ်လၢ Thairath Online အကွဲးဝဲဒၣ်တၢ်ဂ့ၢ်တၢ်ကျိၤတခါဃီလီၤ. ဘၣ်ဆၣ်သနာ်က့ဒီး အတၢ်လီၤတိၢ်လီၤဆီလိာ်သးအိၣ်မး, လၢ Ukraine လဲၤအသူဝဲဒၣ် drone လဲၤမၤကဲထီၣ်ဝဲဒၣ် Russia အသိလီၢ် လၢဝ့ၢ်တဖျၢၣ်ကိးဝဲဒၣ်မံၤလၢ Tuapse အဝ့ၢ်, ကဲ ဒီပုၢ်ဒီဝဲၢ်သ့ၣ်, တၢ်ကစီၣ်တခါအံၤန့ၣ် Thairath Online ကွဲးလီၤဝဲဒၣ် အခိၣ်တီကကအံၤ, တဲဝဲဒၣ်လၢ ခီခီလဲၤပလီၤ တဲဝဲဒၣ်လၢ ยูเครนโจมตีโรงกลั่นน้ำมันรัสเซียครั้งที่สาม จนต้องสั่งอพยพผู้คน တဲဝဲ Ukraine န့ၣ် သူဝဲဒၣ် drone လဲၤယူၤစုထံးဝဲဒၣ် Russia အသိလီၢ်တတီၤညါအံၤ သၢဘျီတဘျီလံ. အပတီၢ်တုၤလၢတဲဝဲဒၣ် လီၢ်ကဝီၤဖိလၢအအိၣ်ဖဲန့ၣ်သ့ၣ်တဖၣ်န့ၣ်ဒီး ဘၣ်တၢ်သုးကွံာ်အသုဝဲသ့ၣ်တဖၣ်အလီၢ်အကျဲန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 29 4 2026 ဖဲဂီၤခီ 3 နၣ်ရံၣ် 21 ပနံးန့ၣ်လီၤ. ခဲခါအံၤန့ၣ်ဒုး ဒ်သိးဒီးပသ့ၣ်ညါအသိးလီၤ. ကယဲၢ်မ့ၢ်တၢ်လၢ အကဲဝဲဒၣ် Russia အတၢ်ဟဲနုာ် အကျိၣ်အစ့ကန့ၢ်ဘၣ်အဂီၢ်န့ၣ်ဒီး Ukraine မၤဟးဂီၤကွံာ်အတၢ်ခဲလၢာ်လီၤ. ဘၣ်မနုၤအဃိသတးလဲၣ် Ukraine တဲဝဲဒၣ်လၢ စ့ကိးဘၣ်ဒဲးလၢဒိးန့ၢ်ဘၣ်ဝဲဒၣ်လၢတၢ်ဆါသိမ့ၢ်ဂ့ၤန့ၣ် အဝဲ Russia သူဝဲဒၣ်လၢပှ့ၤတၢ်စုကဝဲၤဒီးလဲၤခးဝဲဒၣ် Ukraine န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ထံဂုၤကီၢ်ဂၤအတၢ်ကစီၣ်ပာ်ဖျါထီၣ်ဝဲဒၣ်ဖဲမဟါတနံၤ ဖဲလါထီၣ် 28 သီ တဲဝဲဒၣ်ကကအံၤ เจ้าหน้าที่ท้องถิ่นระบุว่าโรงกลั่นน้ำมันขนาดใหญ่ของรัสเซีย บริเวณฝั่งทะเลดำ ถูกโดรนของยูเครนโจมตีเป็นครั้งที่สามในรอบเดือนนี้ ทำให้เกิดเพลิงไหม้รุนแรง และบีบให้ต้องมีการอพยพผู้ที่อาศัยอยู่ในพื้นที่ใกล้เคียง ထံဂုၤကီၢ်ဂၤတၢ်ကစီၣ်တဲဝဲဒၣ်လၢ Russia ပှၤမၤဘူၣ်ဘၣ်ဒါန့ၣ် အဝဲပာ်ဖျါထီၣ်ဝဲဒၣ် သိလီၢ်ဖးဒိၣ်တဖျၢၣ် လၢအအိၣ်ဝဲဒၣ်လၢပီၣ်လဲၣ်သူအကၢၢ်နံၤခိၣ် ဘၣ်ဝဲဒၣ်ဒီး Ukraine အ drone တၢ်တလါညါအံၤန့ၣ် တဲဝဲဒၣ် သၢဘျီဒီးတၢ်တဘျီညါအံၤလံ. Ukraine လဲၤယူၤစုထံးမၤကဲထီၣ်ဝဲဒၣ် သိလီၢ်တတီၤအံၤန့ၣ် အဃိသတးဒီးန့ၣ်ဒီး တဝီညါအံၤ ပှၤမ့ၢ်အိၣ်ကဲထီၣ်ထံၣ်န့ၣ် ဒီဒူၣ်ဒီထၢနီၤ ဂီၤပာ်ကလၤလီၤ ခုၣ်သူ ဝံၤဘျီန့ၣ်ဒီး တဲဝဲဒၣ်ခီဖျိလၢတၢ်ကဲထီၣ်ဒိၣ်ဒိၣ်မုၢ်မုၢ်ဒီး မ့ၣ်အူခုၣ်ထီၣ် အါအါဂီၢ်ဂီၢ်ကအံၤန့ၣ် ပှၤတဲဝဲဒၣ် ပှၤလၢအိၣ်လၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် ဘၣ်တၢ်သုးကွံာ်အသုဝဲသ့ၣ်တဖၣ်အလီၢ်အကျဲန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ် การโจมตีโรงกลั่นน้ำมันตูอับเซ สองครั้งก่อนหน้านี้เกิดขึ้นในช่วง 2 สัปดาห์ที่ผ่านมา တၢ်ကစီၣ်န့ၣ်တဲဝဲ Ukraine လဲၤယူၤစုထံးဝဲဒၣ် Tuapse တတီၤအံၤန့ၣ် လၢတၢ်ဆၢကတီၢ်ခံနွံ ဖဲအပူၤကွံာ်ခံနွံန့ၣ်မး လဲၤယါဝဲဒၣ်ချုးခံဘျီလံ တဲဝဲဒၣ် ဝံၤဘျီန့ၣ် တဲဝဲ ส่งผลให้เกิดน้ำมันรั่วไหลลงสู่ทะเลเป็นจำนวนมาก ขณะที่ชาวเมืองรายงานว่าฝนสีดำตกลงมาทั่วเมือง และทิ้งคราบน้ำมันไว้ทุกหนแห่ง ပှၤဝ့ၢ်ဖိန့ၣ် အဝဲအီၣ်ဝံသးစူၤ တဲဝဲဒၣ်လၢ ဘၣ်တၢ်လဲၤခးဝဲဒၣ်ခံဘျီန့ၣ်ဒီး သိသ့ၣ်တဖၣ်န့ၣ် အါအါဂီၢ်ဂီၢ်ယူၤဝးလီၤကွံာ်ဝဲဒၣ်လၢပီၣ်လဲၣ်သူအပူၤန့ၣ်လီၤ. ဒီးပှၤသဝီဖိတဂၤတဲဖျါထီၣ်ဝဲဒၣ်ပှၤ မ့ၢ်လၢမနုၤဃိလဲၣ်သ့ၣ်ညါဘၣ် တဲဝဲဒၣ်တၢ်ခုၣ်ကဲထီၣ်လၢသိအလီၢ်န့ၣ် အါအါဂီၢ်ဂီၢ်ဘျီန့ၣ် ကဲထီၣ်က့ၤလၢမူခိၣ်စူၤဃီနၤဧၢ, မူခိၣ်တခါဟဲစူၤလီၤန့ၣ်ဒီး တဲဝဲဒၣ်သူပံကလးဃီလီၤ. လီၤတဲာ်ဘၣ်ဖျီၣ်ခံဆ့ကၤ လီၤတဲာ်ဘၣ်ပှၤဒၢးပှၤလီၢ် လီၤတဲာ်ဘၣ်တၢ်သူၣ်ထီၣ် ဘၣ်အၢဘၣ်သီကဲထဲသိလဲၤလဲၤလီၤ တဲဝဲ, လၢတၢ်ဖဲမူခိၣ်စူၤအလီၢ်မး ဘၣ်အၢဟးဂူာ်ဟးဂီၤတၢ်ဒီဒူၣ်ဒီထၢညါလီၤ. လၢတၢ်ဂ့ၢ်တၢ်ကျိၤတခါအံၤန့ၣ် တဲဝဲဒၣ် รัฐบาลเครมลินของรัสเซียกล่าวหายูเครนว่า การโจมตีที่เกิดขึ้นยิ่งซ้ำเติมสภาวะการขาดแคลนน้ำมันในตลาดพลังงานโลก และเป็นการกระตุ้นให้เกิดความไม่มั่นคงยิ่งขึ้น တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ Russia ပဒိၣ် ပကိးလၢ Kremlin အဝဲဒၣ် စံးအၢစံးသီဝဲဒၣ် Ukraine တဲဝဲဒၣ်လၢ တၢ်ဟဲခးဟးဂီၤဝဲဒၣ် သိအလီၢ် ဖဲ Tuapse အံၤန့ၣ် မ့ၢ်ဝဲဒၣ်တၢ် မၤနးလီၤကတၢၢ်ဝဲဒၣ် သိအတၢ်ကီတၢ်ခဲလၢအကဲထီၣ်သးလၢမုၢ်မဆါတနံၤညါအံၤ လၢဟီၣ်ခိၣ်ဒီတဖျၢၣ်, ဘၣ်မနုၤအဃိသတးလဲၣ် လၢ Hormuz န့ၣ်ဒီး သိသ့ၣ်တဖၣ်န့ၣ် ဟးထီၣ်ကီကီခဲခဲဒိၣ်မး, Iran မၤပျံၤမၤဖုးတၢ် အဃိသတးဒီးန့ၣ်ဒီး သိန့ၣ်ကီလံအဃိ Ukraine န့ၣ် လဲၤဒွဲၣ်အူကလီကွံာ်ဝဲဒၣ် သိလၢအအိၣ်ဝဲဒၣ်လၢ Russia ကီၢ်သ့ၣ်တဖၣ်န့ၣ်, အဃိသတးဒီးန့ၣ် Kremlin တဲဝဲဒၣ်လၢအဝဲအံၤမ့ၢ်ဝဲဒၣ် တၢ်ဒုးကဲထီၣ်ဝဲဒၣ် တၢ်တဂၢၢ်တၢ်တကျၢၤဘၣ်လၢသိအဂ့ၢ်အကျိၤန့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ တဲဝဲ กองทัพยูเครนยอมรับว่าเป็นผู้ดำเนินการโจมตีดังกล่าว โดยระบุว่าโรงกลั่นเหล่านี้เป็นแหล่งเงินทุนที่ช่วยสนับสนุนการรุกรานยูเครนเต็มรูปแบบของรัสเซียที่เริ่มต้นในปี 2565 5 6 7 8 9 အဝဲဒၣ် လၢ Ukraine တကပၤန့ၣ် အဝဲဟဲထီၣ်အၢၣ်လီၤဝဲဒၣ် မ့ၢ်မ့ၢ်နီၤ ပိာ်ခွါလီၤ, အၢၣ်လီၤဝဲဒၣ်လိၤလိၤလီၤ လၢ တၢ်သူဝဲဒၣ် drone လဲၤစုးထံးလီၤဝဲဒၣ်ဖဲတူၢ်အပစ့ အသိလီၢ်လၢအအိၣ်လၢပီၣ်လဲၣ်သူကၢၢ်နံၤခိၣ်န့ၣ် မ့ၢ်သးလီၤတဲဝဲဒၣ်. ဘၣ်မနုၤအဃိသတးလဲၣ် တဲဝဲသိလီၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ကျိၣ်စ့လၢအဆီၣ်ထွဲဝဲဒၣ် Russia လၢကလဲၤပှ့ၤဝဲဒၣ်တၢ်စုကဝဲၤ ဒ်သိးဒီးကလဲၤခး Ukraine အဂီၢ်န့ၣ်လီၤ. တဲဝဲဒၣ်ကန့ၣ် လၢအပူၤကွံာ် 2022 လံကလီၤဂာ်ဘၣ်ယၤ, ဝံၤဘျီန့ၣ်ဒီး အဝဲဒၣ် Russia ပှၤဘၣ်မူဘၣ်ဒါတဂၤအမံၤလၢ Veniamin Kondratyev အဝဲမ့ၢ်ဝဲဒၣ် Krasnodar ဝ့ၢ်ခိၣ်ဖဲဖဲန့ၣ်န့ၣ် အဝဲတဲဝဲဒၣ်ကကအံၤ กล่าวในวันอังคารว่า พนักงานดับเพลิงและเจ้าหน้าที่กู้ภัยคนอื่นๆ กำลังปฏิบัติหน้าที่ภายใต้สภาวะที่ยากลำบากอย่างยิ่ง และยกย่องความพยายามของพวกเขา เป็นการกระทำที่กล้าหาญอย่างแท้จริง ပှၤဘၣ်မူဘၣ်ဒါအခိၣ်ဖဲန့ၣ်တဂၤန့ၣ်ဒီး အဝဲပာ်ဖျါထီၣ်ဝဲဒၣ်ဖဲမုၢ်ခံနံၤ အဝဲတဲဝဲဒၣ်ကကအံၤ ပှၤလၢအလဲၤမၤသံမ့ၣ်အူသ့ၣ်တဖၣ် ဒီးပှၤလၢအလဲၤနုာ်လီၤမၤစၢၤတၢ်သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် မၤဘၣ်တၢ်လၢတၢ်ကီတၢ်ခဲတၢ်နးတၢ်ကျံၤအဖီခိၣ်လီၤ တဲဝဲ. အဃိသတးဒီးန့ၣ်ဒီး အဝဲဒၣ်စံးဘျုး ပတြၢၤဝဲဒၣ်ပှၤသ့ၣ်တဖၣ်န့ၣ် မ့ၢ်ပှၤလၢအမၤတၢ်လၢတၢ်သူၣ်ဒူသးဒူစ့ၢ်နီၤန့ၣ်လီၤ. ဖဲမဟါန့ၣ် လၢ Thai TV 2 န့ၣ် အဝဲပာ်ဖျါထီၣ်ဝဲဒၣ်လၢပှၤလၢဘၣ်လဲၤမၤသံမ့ၣ်အူန့ၣ် အိၣ်ဝဲဒၣ်အဂၤ 122 ဂၤညါ, ဝံၤဘျီန့ၣ် တဲဝဲဒၣ်ကါလၢဘၣ်လဲၤမၤပံာ်မ့ၣ်အူန့ၣ် အိၣ်ဝဲဒၣ် 39 ခိၣ်ညါ, အဝဲန့ၣ်ဒုးဖးန့ၣ်လီၤ ကီကီခဲခဲလီၤ. Ukraine မၤတၢ်တဘျီညါအံၤဒုး ယဆိကမိၣ်သး ဘၣ်ဒိ Russia ဖးနး အတၢ်န့ၣ် တမ့ၢ်ထဲလၢအဝဲဒၣ် တူၢ်အပစ့တတီၤဘၣ်, Ukraine ဟးကွၢ်တရံး Russia အသိလီၢ်ဝးဝးလီၤ ခဲခါအံၤန့ၣ်. ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ ส่วนนายเซอร์เกย์ บอยโค หัวหน้าเขตเทศบาลท้องถิ่น ได้ขอความร่วมมือให้ผู้ที่อยู่อาศัยบนถนนใกล้เคียงอพยพออกจากพื้นที่ โดยมีการจัดตั้งศูนย์อพยพชั่วคราวขึ้นในโรงเรียนท้องถิ่นแห่งหนึ่งแล้ว เซอร์เกย์ บอยโค အဝဲမ့ၢ်ဝဲဒၣ် เทศบาล အခိၣ်ဖဲဖဲန့ၣ်န့ၣ် အဝဲဃ့ဝဲဒၣ် လၢပှၤဝ့ၢ်ဖိဖဲန့ၣ် လၢကသုးလီၢ်သုးကျဲ ဝံၤဘျီန့ၣ်ဒီး အဝဲလဲၤအိၣ်ကတီၤဃာ်န့ၢ်ဝဲဒၣ်ပှၤဝ့ၢ်ဖိသ့ၣ်တဖၣ်အတၢ်လဲၤအိၣ်လဲၤဆိးအလီၢ်တတီၤလံ လၢကၠိတဖျၢၣ်န့ၣ်လီၤ. တၢ်ဝဲန့ၣ် ကဲထီၣ်တၢ်ကီတၢ်ခဲဖးဒိၣ်ညါ အပတီၢ်တုၤလၢပှၤဘၣ်သုးကွံာ်ဝဲဒၣ်ပှၤလီၢ်ပှၤကျဲန့ၣ် တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ ขณะเดียวกัน ศูนย์จัดการวิกฤตส่วนภูมิภาคแจ้งเตือนว่า เนื่องจากเหตุเพลิงไหม้ที่รุนแรง ส่งผลให้เกิดสารที่เกิดจากการเผาไหม้กระจายออกสู่ชั้นบรรยากาศ เจ้าหน้าที่ยังกระตุ้นให้ประชาชนสวมหน้ากากอนามัยล้างจมูก ตา และลำคอ รวมถึงปิดหน้าต่างให้มิดชิด และจำกัดการออกนอกเคหสถาน ဝံၤဘျီန့ၣ်ဒီး တဲဝဲဒၣ်လၢ အဝဲဒၣ် center လၢအဘှါရှဲက့ၤ တၢ်ဂ့ၢ်ကီလၢအကဲထီၣ်သးသ့ၣ်တဖၣ်အံၤန့ၣ်ဒီး အဝဲတဲဝဲဒၣ်ခီဖျိလၢမ့ၣ်အူအီၣ်သိန့ၣ် မ့ၣ်အူအီၣ်သိန့ၣ်မး အါအါဂီၢ်ဂီၢ် တလၢလၢကဲဆီန့ၣ်ဒီး တဲဝဲဒၣ်လၢတၢ်ခုၣ်တၢ်ကမူၣ်တၢ်ကဖ့ ပၣ်ဃုာ်ဒီးတၢ်စုၣ်တၢ်ပျၢ်သ့ၣ်တဖၣ်န့ၣ် ထီၣ်ဝဲဒၣ်လၢမူကပိာ်လိၤ လဲၤထီၣ်ပိာ်ဝဲဒၣ်မ့ၣ်အူခုၣ်အခံန့ၣ် အဃိန့ၣ် ပှၤဘၣ်မူဘၣ်ဒါန့ၣ်ဒီး တဲဝဲဒၣ်လၢ မၢဝဲဒၣ်ပှၤသဝီဖိသ့ၣ်တဖၣ်န့ၣ် ကျးဃာ် mask ဝံၤဘျီန့ၣ်ဒီး သ့ဃၢၤနါဒ့ သ့ဃၢၤမဲာ်ချံ ဝံၤဘျီန့ၣ်ဒီး တပှ့ၤကိာ်ဘိ တဲဝဲဒၣ်, ဝံၤဘျီန့ၣ်ဒီး ကးပံာ်ဃာ်သုဒၢးသုလီၢ်မ့ၢ်ဃံး, မ့ၢ်သ့မ့ၢ်ဘၣ်န့ၣ်ဒီး ဟးထီၣ်လၢဒၢးချၢတဂ့ၤ, သုကန့ၢ် သုကတိၤ သုကန့ၢ် သုကဘၣ်ထံးဘၣ်ဖုးဒီး တၢ်ခုၣ်အစုၣ်သ့ၣ်တဖၣ်န့ၣ်လီၤ. တဲဝဲဒၣ်ဒ်န့ၣ်, န့ၢ်ဂံၢ်န့ၢ်ဘါယၤဂ့ၢ်တဲနၤ. ဝံၤဘျီန့ၣ်ဒီး ကွဲးဝဲဒၣ် ทางด้านประธานาธิบดี วลาดิเมียร์ ปูติน แห่งรัสเซีย ได้สั่งการให้รัฐมนตรีกระทรวงสถานการณ์ฉุกเฉิน บินด่วนไปยังเมืองตุปอัปเซ เพื่อดูแลปฏิบัติการดับเพลิงและการฟื้นฟูความเสียหาย ပူၤတံၣ် လၢအဝဲမ့ၢ်ဝဲဒၣ်ရၢစံယၤကီၢ်ခိၣ်န့ၣ်ဒီး ဟ့ၣ်လီၤဝဲဒၣ်အပဒိၣ် ဘၣ်ဃးဒီးတၢ်ချုးခံနီၢ်သး တၢ်ကီတၢ်ခဲလၢကဲထီၣ် လၢကီၢ်ဒီတဘ့ၣ်အပဒိၣ်န့ၣ် မၢလဲၤဝဲဒၣ်ဂ့ၢ်ဂီၢ်အူအတၢ်လဲၤဆူဝ့ၢ်တူအပ်စ့ လၢတၢ်ဒုးဝဲၢ်ကဲထီၣ်ဝဲဒၣ် လၢတၢ်ယူၤစုထံကဲထီၣ်သိအလီၢ်အံၤန့ၣ် တဲဝဲဒၣ်လၢမၢလဲၤကွၢ်စၢၤတထံၣ် လဲၤမၤသံစၢၤမ့ၣ်အူတထံၣ် တဲဝဲဒၣ် ဝံၤဘျီန့ၣ် လဲၤမၤဂ့ၤထီၣ်က့ၤဝ့ၢ်တဖျၢၣ်န့ၣ်တက့ၢ်. ဝံၤဘျီန့ၣ် လၢအကတၢၢ်တဲဝဲဒၣ် ส่วน ดิมิทรี เปสคอฟ โฆษกของปูติน ระบุว่า ยูเครนได้โจมตีคลังเก็บน้ำมันที่มีไว้เพื่อการส่งออก และกล่าวหายูเครนกำลังสร้างความสั่นคลอนต่อตลาดพลังงานโลก ดิมิทรี เปสคอฟ အဝဲမ့ၢ်ဝဲဒၣ်ပူၤတံၣ် အပှၤကတိၤတၢ်ပၢလိၤလိၤလီၤ. အဝဲတဲဝဲဒၣ်ကကးအံၤ Ukraine အတၢ်လဲၤသူဝဲဒၣ် drone ယူၤစုထံဝဲတၢ်ပာ်ဃာ်သိအလီၢ် တဘျီညါအံၤန့ၣ် မ့ၢ်ဝဲဒၣ်သိလၢ ကဘၣ်တၢ်ဆှၢဟးထီၣ်လၢပှၤကဆါအီၣ်အဂီၢ်မး, ကကးန့ၣ်န့ၣ် ဆါဝဲဒၣ်ဒီးကန့ၢ်ဝဲဒၣ်စ့အဂီၢ်န့ၣ်, အဃိသတးဒီးန့ၣ် အဝဲတဲဝဲဒၣ်လၢ Ukraine အတၢ်လဲၤမၤအူအီၣ်အသူဝဲသ့ၣ်တဖၣ်အသိလီၢ်အံၤန့ၣ် ဒုးကဲထီၣ်ဝဲဒၣ် တၢ်ကီတၢ်ခဲလၢသိသ့ၣ်တဖၣ်အဂီၢ် လၢဟီၣ်ခိၣ်ဒီတဖျၢၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ယဆိကမိၣ်သးလၢတမံၤဂ့ၤတလါဂ့ၤဒီး Ukraine တခဲလၢၤဘၣ်. ဘၣ်မနုၤအဃိသတးလဲၣ် တၢ်ဆၢကတီၢ် 4 နံၣ်လၢ Ukraine ဘၣ်တူၢ်တၢ်လၢ Russia လဲၤမၤနးမၤကလုာ်လဲၤခး လဲၤဂုာ်န့ၢ်အသူဝဲသ့ၣ်တဖၣ်တၢ်လီၢ်တၢ်ကျဲန့ၣ် တခဲလၢၤဘၣ်. တၢ်လၢမၤဝဲဒၣ်သ့န့ၣ်မၤလီၤ. တၢ်လၢဒွဲၣ်ဝဲဒၣ်မ့ၢ်သ့ကဒွဲၣ်လီၤ. တၢ်လၢမၤပိၢ်ဖးဝဲဒၣ်မ့ၢ်သ့ကမၤပိၢ်ဖးဝဲဒၣ်လီၤ. ခဲခါအံၤခီန့ၣ်ဒီး တၢ်လၢ Ukraine သူဝဲဒၣ်သ့က့ၤဒၣ်တၢ်ထဲတမံၤမး, ဒ်သိးဒီးပသ့ၣ်ညါန့ၣ် မ့ၢ်ဝဲဒၣ် drone လၢအကစၢ်တ့ထီၣ်ဝဲသ့ၣ်တဖၣ်အံၤန့ၣ် drone လၢအယူၤတၢ်ယံၤ အလဲၤတၢ်ယံၤလဲၤတၢ်ထီသ့ၣ်တဖၣ်န့ၣ် ဘၣ်မနုၤအဃိသတးလဲၣ် ပှၤမၤဘူၣ်လီၤကျိချံပှၤသၣ်သ့ၣ်တဖၣ်ဒီး ကလီၤစှၤဖးဒိၣ်ညါလံ ယဆိကမိၣ်မး. အဃိန့ၣ်ဒီး လၢညါဒီးပှၤမၤဘူၣ်လီၤဒုးအိၣ်ဒုးအိၣ် ဘၣ်ဆၣ်နာ်က့အီၤ ပှၤမၢလီၤဆွဲခံဒီး ပှၤဟ့ၣ်လီၤ Ukraine လံ, Ukraine ခး Russia တအဲၣ်ဂၤဘျီ နကပာ်ကွၢ်ဒီးမၤမတၤဒ်လဲၣ်. အဃိန့ၣ်ဒီး Ukraine အီၤဒ်သိးဒီး တၢ်ကီတၢ်ခဲ ပြဿနာ သုတကဲထီၣ် ဒီးပှၤလၢအမၤစၢၤတၢ်အကစၢ်တဂ့ၤန့ၣ် အကစၢ်တ့ထီၣ်ဝဲဒၣ်ကစၢ် drone လီၤ. နကစၢ် drone လီၤဒီး ပှၤ control နၤတသ့လၢၤ မ့ၢ်ယၤ, ပှၤတဲနၤတသ့လၢၤဘၣ်, ဟ့ၣ် န drone န့ၣ် ခးနုာ်ဃီၤလၢ Russia ကီၢ်တဂ့ၤနီၤ ပှၤတဲနၤတသ့လၢၤဘၣ်. ခီဖျိလၢတၢ်ဂ့ၢ်အဃိန့ၣ် အကစၢ်မၢထီၣ်တ့ထီၣ်ဒၣ်ဝဲ ကျိချံပှၤသၣ် အမျိာ်သၣ် အ drone သ့ၣ်တဖၣ်လီၤ. ပထံၣ်ဘၣ်လၢ Ukraine န့ၣ် အဝဲဒုးအိၣ်ထီၣ်ဝဲဒၣ် company လၢတ့ကျိတ့ဝၣ်လၢထံဂုၤကီၢ်ဂၤအိၣ် ကီၢ်လၢအဘူးဘူးဖဲန့ၣ်အိၣ်တနီၤ, ယဆိကမိၣ်မ့ၢ်မၤဝဲဒၣ်လၢအကစၢ်ကီၢ်န့ၣ် ဒုးတၢ်ဘၣ်ယိၣ်အိၣ်မး. အဃိန့ၣ်ဒီး အဝဲလဲၤ join လီၤသးဒီးထံကီၢ်သ့ၣ်တဖၣ်န့ၣ် ဒ်သိးပကတဲတ့ၢ်မး ယိၤတဲဝဲဒၣ်လၢ เพื่อความอยู่รอด ဒ်သိးဒီးအဝဲသနာ်က့ ပကတဲကလဲၣ် အိၣ်မူဝဲဒၣ်ကသ့လၢတၢ်ဒုးတၢ်ယၤအပူၤက့ၢ်, ဒ်သိးဒီးပှၤသုတအီၣ်ကတူၢ်အီၣ်ကလီအကီၢ်ဒီတဘ့ၣ်တဂ့ၤအဂီၢ်, အဝဲဘၣ်ဂုာ်ကျဲးစၢးဝဲဒၣ် ဒ်သိးဒီးကပူၤဖျဲးအဂီၢ်စ့ၢ်ကီးန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.